ဟါလၢအံၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပှၤကညီတၢ်ကရၢကရိလၢစိာ်တၢ်စုကဝဲၤတဝဲန့ၣ်နီၤ, အမံၤဟူသၣ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါ, ဒီးအမံၤဟူသၣ်ဖျါလၢအတဂ့ၤတပၤနီၤ, ဘၣ်တၢ်ကိးထီၣ်ယၢၤထီၣ်ဝဲဒၣ်လၢအမ့ၢ်ဝဲဒၣ် criminal scammers နီၤ, အကဲဒၣ်ပှၤဟးလံၣ်အီၣ်လီအီၣ်ပှၤကျိၣ်ပှၤစ့လၢ online ပူၤနီၤ, ဖီၣ်န့ၢ်ဆူၣ်မၢန့ၢ်ဆူၣ်ပှၤဒိဝဲတီၢ်ဝဲ, သူဝဲဒၣ်တၢ်စုကဝဲၤလၢအစိာ်ဃာ်ဝဲဒၣ်နီၤ, လၢတဘျီခါန့ၣ် အတဲလီၤဝဲဒၣ်သးလၢအစိာ်တၢ်စုကဝဲၤလၢအထံကီၢ်ဒီးပှၤကလုာ်အဂီၢ်, ဘၣ်ဆၣ်ဒီးတဘျီညါအံၤန့ၣ်နီၤ, စိာ်တၢ်စုကဝဲၤလၢကလံၣ်အီၣ်လီအီၣ်ပှၤကျိၣ်ပှၤစ့အဂီၢ်နီၤ, အဃိန့ၣ်နီၤ, အဝဲအံၤန့ၣ်တမ့ၢ်ဝဲဒၣ်ယတဲဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်စံၣ်စိၤလၢအဝဲသ့ၣ်အကစၢ်ကွဲးဝဲဒၣ်ဒီး ခဲအံၤတဝဲန့ၣ်နီၤ, အတၢ်လံၣ်တၢ်လီသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါတဝဲနီၤ, ဒီး ဖဲအံၤဒၣ်ဝဲန့ၣ်နီၤ, တၢ်ကရၢကရိလၢအမ့ၢ်ဝဲဒၣ်ဒ်သိး DKBA သ့ၣ်နီၤ, လၢအမ့ၢ်ဝဲဒၣ် Karen Benevolent Army နီၤ, အဝဲန့ၣ် Democratic Karen Benevolent Army နီၤ, DKBA နီၤ, ဘျီဒ်န့ၣ် BGF သ့ၣ်နီၤ, ပာ်ဃုာ်ဒီး KNA နီၤ, Karen National Army နီၤ, အဝဲန့ၣ် သ့ၣ်တဖၣ်အံၤန့ၣ်နီၤ, အမံၤထီၣ်ဝဲဒၣ်နီၤ, လၢအမဲရကၤပဒိၣ်ပပှၢ်ဒၣ်လဲာ်န့ၣ်နီၤ, ဒုးအိၣ်ထီၣ်ဝဲဒၣ် task force နီၤ, ဒုးအိၣ်ထီၣ်ဝဲဒၣ် တၢ်ကရၢကရိလၢကဘၣ်မၤလီၤပှီၢ်ကွံာ်ဝဲဒၣ် ပှၤသ့ၣ်တဖၣ်အံၤ အတၢ်လံၣ်အီၣ်လီအီၣ်ဒၣ်ဝဲန့ၣ်လီၤ. ဒီးဖဲအံၤတဝဲန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကီၢ်အမဲရကၤကီၢ်စၢဖှိၣ်တဝဲန့ၣ် ဒုးအိၣ်ထီၣ်ဝဲဒၣ် strike force နီၤ, လၢက target ဝဲဒၣ် cyber scam နီၤ, လၢအအိၣ်ဝဲဒၣ်လၢ Southeast Asia နီၤ, လၢမုၢ်ထီၣ်ကလံၤထံး Asia န့ၣ် အိၣ်ဝဲဒၣ်ဒီဒူၣ်တၢ်လီၢ်အကျါနီၤ, ဒ်သိး Cambodia သ့ၣ် ကၠီၣ်တဲၣ်ကီၢ်ဆၢသ့ၣ်, ဒီးကီၢ်ပယီၤကလံၤထံး မြဝတီ ရွှေကုက္ကို ဖဲန့ၣ်သ့ၣ်တဖၣ်န့ၣ်လီၤ. ဒီးဖဲအံၤဒၣ်ဝဲန့ၣ်နီၤ, တၢ်စံးဝဲဒၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ, လံၣ်အီၣ်လီအီၣ်ဒီးဃုာ်န့ၢ်ဝဲဒၣ်ကျိၣ်စ့လၢအကကွဲၢ်အကဘီလၢအမဲရကၤသ့ၣ်ဖိသ့ၣ်တဖၣ်အိၣ်လၢ အပူၤကွံာ် 5 နံၣ်အတီၢ်ပူၤနီၤ, အ billions ညါနီၤ, ဃုာ်ဝဲဒၣ်စ့သ့ၣ်တဖၣ်အံၤ. အဃိန့ၣ် ကီၢ်အမဲရကၤ Treasury Department ဝဲတဲဝဲဒၣ်လၢနီၤ, scam centers နီၤ, strike force နီၤ, ဒုးအိၣ်ထီၣ်ဝဲဒၣ် အဝဲန့ၣ် force တဖုလၢကမၤလီၤပှီၢ်ကွံာ်ဝဲဒၣ် scam center သ့ၣ်တဖၣ်အံၤနီၤ, ဒီး lawyers လၢ Justice Department မ့ၢ်ဂ့ၤ, Secret Service မ့ၢ်ဂ့ၤ, State Department ဒီး FBI သ့ၣ်တဖၣ်ဒ်လဲၣ်န့ၣ် ပာ်ဃုာ်ဝဲဒၣ်န့ၣ်လီၤ. ဒီးအဝဲသ့ၣ်ကဃိထံကွၢ်ဝဲဒၣ် ဒီးကမၤဟးဂီၤကွံာ်ဝဲဒၣ်နီၤ, အဝဲန့ၣ် scammer အလီၢ်အကျဲလၢအအိၣ်ဝဲဒၣ်လၢ Burma နီၤ, Southeast Asia, Cambodia ဒီး Laos သ့ၣ်တဖၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ် သုအိၣ်လၢထံဆၢကီၢ်ဆၢန့ၣ် ပလီၢ်သုသး, ပှၤမ့ၢ်ကိးသုလၢလဲၤဖံးလဲၤမၤ, ပှၤမ့ၢ်ကိးသုလၢအဟ့ၣ်လီၤနဖိမုၣ်ဖိခွါန့ၣ် လူၤကျိၣ်စ့တဂ့ၤနီၤ, လူၤကျိၣ်စ့တဂ့ၤနီၤ. တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီး scammer center သ့ၣ်တဖၣ် ဒီးအဝဲသ့ၣ်မၤမနုၤလဲၣ်န့ၣ်နီၤ, အဝဲသ့ၣ်ဟးကွဲန့ၢ်လွဲန့ၢ်ဝဲဒၣ်ပှၤနီၤ, မ့ၢ်ဝံၤန့ၣ် မၢန့ၢ်ဆူၣ်ဝဲဒၣ်အတၢ်မၤတၢ်, မၢန့ၢ်ဆူၣ်ဝဲဒၣ်အတၢ်လံၣ်အီၣ်လီအီၣ်ပှၤကျိၣ်ပှၤစ့သ့ၣ်တဖၣ်န့ၣ်နီၤ, မၤဒၢၣ်ဝဲတီၢ်ဝဲနီၤန့ၣ် မၤသံဝဲဒၣ်လဲာ်နီၤ. အဃိန့ၣ်နီၤ ပလီၢ်သုသးနီၤ, လၢမြဝတီဖဲန့ၣ်နီၤ, ဒီးလၢ Cambodia, Laos ဖဲန့ၣ်သ့ၣ်တဖၣ်န့ၣ်နီၤ, scammer အဝဲန့ၣ်အလီၢ်အကျဲသ့ၣ်တဖၣ်ဒီး တရူးမၤသကိးတၢ်ဒီး အဝဲန့ၣ်ပှၤလီၢ်ကဝီၤဖိဒီး အဒုးအိၣ်ထီၣ်ဝဲဒၣ်နီၤ, တၢ်လံၣ်အီၣ်လီအီၣ် scammer center သ့ၣ်တဖၣ် ဒ်သိးမြဝတီနီၤ, BGF သ့ၣ် DKBA သ့ၣ်နီၤ, KNA သ့ၣ် ပာ်ဃုာ်ခဲလၢာ်ခဲဆ့နီၤ, အကစၢ်ဒ်သမၢမးသမၢလီၤ, ဒီပုၢ်ဝဲၢ်တလိၣ်နသမၢလၢၤဘၣ်, အလီၢ်လၢဟီၣ်ခိၣ်ဒီဘ့ၣ်အမဲာ်ညါလံဒီး မ့ၢ်ဧါနီၤ, အဃိသတးန့ၣ် နသမၢဒၣ်လဲာ်နီၤ, တၢ်ကစီၣ်သန့ဖးဒိၣ်မ့ၢ်ပာ်ဖျါထီၣ်နၤ မ့ၢ်ကိးလီၤနမံၤလၢ နက့ပှၤလံၣ်အီၣ်လီအီၣ်ပှၤကျိၣ်ပှၤစ့အီၤဒ်န့ၣ်ဒီး ဝံၤလံနီၤ, အဃိသတးန့ၣ် ယဆိကမိၣ်သ့ၣ်န့ၣ် စိာ်ဃာ်ကျိသ့ၣ်န့ၣ် အိၣ်ဒၣ်လီၤလၢကမၤပျံၤမၤဖုးဒီး ပှၤလၢအထီဒါအီၤကန့ၣ်သ့ၣ်လီၤအယၢနီၤ, တမ့ၢ်လၢၤလၢတၢ်ဘၣ်ဘျုးလၢကလုာ်အဂီၢ်ဘၣ်နီၤ, တၢ်ဝဲအံၤန့ၣ်ကဲက့ၤလၢအကစၢ်တဝဲနီၤ, တၢ်ဘၣ်ဘျုးဘၣ်ဖှိၣ်အဂီၢ်တဝဲနီၤ, ဒီးအမဲရကၤ Justice Department တဝဲန့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်နီၤ မၤန့ၢ်ဝဲဒၣ်ပှၤသ့ၣ်တဖၣ်အံၤအစ့နီၤ, လၢအကဲဒၣ် cryptocurrency န့ၣ်နီၤ, အကကွဲၢ် 400 တကကွဲၢ်ဒီးဃုနီၤ, 401 ဖီၣ်ဃုကကွဲၢ်ညါမ့ၢ်နီၤ, ပကတဲဘၣ်မး အကကွဲၢ် 400 ဘျဲၣ်တဝဲနီၤ, ဒီးတဲဝဲဒၣ်လၢနီၤ ကဟ့ၣ်လီၤက့ၤဝဲဒၣ် victim သ့ၣ်တဖၣ်နီၤ, အဃိသတးန့ၣ် မ့ၢ်အဝဲသ့ၣ်ဃုာ်ဝဲဒၣ် ကျိၣ်စ့လၢအကဲဒၣ် cryptocurrency အဒ်လဲၣ်အီၤဒ်န့ၣ် ဒီးအမဲရကၤပဒိၣ်အီၤဒ်န့ၣ် စ့သ့ၣ်တဖၣ်န့ၣ် ကဟ့ၣ်လီၤက့ၤဝဲဒၣ်လၢပှၤလၢ ဘၣ်တၢ်ဃုာ်န့ၣ်လၢအအိၣ်သ့ၣ်တဖၣ်နီၤ, ကဟ့ၣ်လီၤက့ၤဝဲဒၣ်ဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ, အဝဲသ့ၣ်ကဘၣ်လူၤက့ၤကဒါက့ၤဝဲဒၣ်ကအိၣ်ဝဲဒၣ်နီၤ. ဒီးတဲဝဲဒၣ်လၢအဝဲသ့ၣ် ပတဲတၢ်လဲၣ်နီၤ, မၤန့ၢ်စ့ၢ်ကီးဝဲဒၣ်စ့အဂၤ 80 ကကွဲၢ်စ့ၢ်ကီးနီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် လံၣ်အီၣ်လီအီၣ်တၢ်န့ၣ် အစ့ dollar န့ၣ်ဧါ, န့ၢ်ဝဲဒၣ်လၢအကကွဲၢ်လၢအကယၤလၢအကယၤသ့ၣ်တဖၣ်နီၤ. အဃိသတးန့ၣ် တၢ်သူၣ်လီသးကွံန့ၣ်လီၤပျံၤဒိၣ်မး, ပှၤတဒူၣ်လၢ အခီၣ်ထံးခါန့ၣ် အဒုးအိၣ်ထီၣ်တၢ်စုကဝဲၤနီၤ, အလီၤဖးဒီးကရၢမိၢ်ပှၢ်ကိးလီၤသးလၢ ကဒုးတၢ်ယၤတၢ်နီၤ, ကမၤန့ၢ်ထံကီၢ် ကဒီသဒၢပှၤကလုာ်ဧါ, တဘျီညါအကဲထီၣ်က့ၤလၢ gangster. အဃိသတးန့ၣ် အပတီၢ်တဝဲန့ၣ် ကဲထီၣ်က့ၤလၢပှၤလံၣ်အီၣ်လီအီၣ်တၢ် မ့ၢ်ဘၣ်တဲန့ၣ်လီၤဂာ်လၢ online scammer နီၤ, ပှၤဟးလံၣ်အီၣ်လီအီၣ်ပှၤကျိၣ်ပှၤစ့ကအံၤနီၤ. တၢ်န့ၣ်လီၤမဲာ်ဆှးဆံးဒိၣ်လဲၣ်နီၤ, ဒီပုၢ်ဝဲၢ်သ့ၣ်နီၤ. ဒီး တဲဝဲဒၣ်လၢနီၤ, အဝဲသ့ၣ်စးထီၣ်ဝဲဒၣ်နီၤ conduct ဝဲဒၣ်လၢကီၢ်ပယီၤလံနီၤ, ဘျီပာ်ဃုာ်ဝဲဒၣ်လၢတၢ်လီၢ်လၢအကိးဝဲဒၣ်လၢ Thai Chan နီၤ, scam compound နီၤ, အဝဲသ့ၣ်တ့ထီၣ်ဝဲဒၣ်နီၤ ဒၢတၢ်လီၢ်သ့ၣ်တဖၣ်နီၤ ဖးဒိၣ်နီၤ compound နီၤ, ဒ်သိး apartment အပိာ်စၢ်ကန့ၣ်နီၤ, မ့ၢ်ဝံၤန့ၣ် ဖၢလီၤ computer internet မ့ၢ်ဝံၤန့ၣ်နီၤ, ဟးမၢန့ၢ်ဆိဝဲဒၣ်ပှၤလဲၤဖံးလဲၤမၤတၢ်ဖဲန့ၣ်နီၤ, မၢပှၤလံၣ်အီၣ်လီအီၣ်ပှၤကျိၣ်ပှၤစ့ မုၢ်ဆါဆါလၢမုၢ်နၤဘၣ်မ့ၢ်တမၤန့ၣ် မၤဒၢပှၤတီပှၤသ့ၣ်နီၤ, လၢအဝဲန့ၣ်မၠၣ်ဝတံၤဖဲန့ၣ်ယါနီၤ, ပှၤလၢဘၣ်တၢ်ဖီၣ်ဒီး ဖီၣ်တံၢ်ဃာ်အီၤဒီး မၢန့ၢ်ဆိအီၤကန့ၣ်ဒီး ဘၣ်တၢ်မၤဒၢအီၤအသံန့ၣ်ယါနီၤ, အကဲထီၣ်ဝဲဒၣ်နီၤ လၢအဝဲန့ၣ် scam center ကန့ၣ် တၢ်လီၢ်နီၤဆိဒၣ်နီၤ ဘၣ်တဲဝဲဒၣ်နီၤ, ဒီးတၢ်စံးဝဲဒၣ်နီၤ အဝဲန့ၣ် criminal organization နီၤ ဘၣ်တၢ်ကိးအဝဲသ့ၣ်လၢပှၤအၢပှၤသီအတၢ်ကရၢကရိညါနီၤ, အဃိသတးန့ၣ် ဆိကမိၣ်လီၤသုသးဒီပုၢ်ဝဲၢ်သ့ၣ် DKBA BGF KNA သ့ၣ်နီၤ, တမ့ၢ်ယတဲဘၣ်နီၤ, လၢတၢ်ကစီၣ်လၢ တၢ်ကစီၣ်သန့ဖးဒိၣ်လၢကိးဝဲဒၣ်သုလၢ criminal organization နီၤ, စံးတၢ်န့ၣ် ပှၤအၢပှၤသီတၢ်ကရၢကရိနီၤ, ပှၤလၢတပိာ်ကျိၤပိာ်ကျဲ ပှၤလၢအမၤတၢ်မူၤတၢ်ရၤနီၤ, အဃိန့ၣ်နီၤ တဲဝဲဒၣ်နီၤ အဝဲန့ၣ် အဝဲသ့ၣ်လၢအပူၤကွံာ်န့ၣ် သူဝဲဒၣ် Starlink device နီၤ, လၢ SpaceX သ့ၣ်တဖၣ်နီၤ, ဘျီဒ်န့ၣ်နီၤ အဝဲသ့ၣ်တဖၣ်န့ၣ် scam ဝဲဒၣ်ပှၤကညီနီၤ, ဒ်သိးအအိၣ်လၢကီၢ်ပယီၤနာ်က့ အ scam ပှၤကညီလၢကီၢ်အမဲရကၤ, တမ့ၢ်ပှၤကညီ Karen ဘၣ်မး scam ပှၤလၢကီၢ်အမဲရကၤကန့ၣ်သ့ၣ်နီၤ, ဘျီဒ်န့ၣ်နီၤ တဲဝဲဒၣ် team အဂၤတဖုန့ၣ်လၢ Cambodia နီၤ, လၢ Bali based scam center ဖဲန့ၣ်စ့ၢ်ကီးနီၤ, လၢ Cambodia ဖဲန့ၣ်တဝဲနီၤ, အဝဲန့ၣ် Indonesia မၤစၢၤဝဲဒၣ် Indonesia ပလံးတဝဲနီၤ, ဖီၣ်န့ၢ်ဝဲဒၣ် ပှၤ 38 ဂၤစ့ၢ်ကီးနီၤ, FBI agent သ့ၣ်တဖၣ်န့ၣ် ဘၣ်တၢ်ပျၢ်လီၤဝဲဒၣ်လၢဘီကီၢ်ဒၣ်လဲာ်, ယမိၣ်သးမၤလၢ FBI ညါနီၤ, မၤလဲၤဆှီထီၣ်ကလဲၣ်နီၤ, တၢ်အံၤတဲယိၤကျိာ်မ့ၢ်ဘၣ်တခါဒ်သးနီၤ, တဲယိၤကျိာ်တဘၣ်ဘၣ်နီၤ, နာ်က့ ပယီၤကျိာ်တဲဘၣ်က့နီၤ, ကလီၤဝါတဲဘၣ်က့နီၤ, တဲပှိၢ်မ့ၢ်ဘၣ်ဂ့ၤနီၤ, နာ်က့ပှၤကွၢ်နီၣ်ယၤဘၣ်လံနီၤ, လဲၤလီၤလၢရွှေကုက္ကိုဒီးကစၢ်ဧၢနီၤ, ပှၤကဒိသံယၤနီၤ, ပှၤဒုးန့ၣ်အသူၣ်ဆါသးဆါဘၣ် ယပျံၤလီၤနီၤ, ယပျံၤလီၤ, ဘၣ်မနုၤဃိလဲၣ် တၢ်လၢပှၤအၢပှၤသီန့ၣ် အသးဆါဘၣ်နီၤ, အတခဲဘၣ်မးနီၤ, အမ့ၢ်ဘၣ်မၤသံနၤသ့ၣ် မၤသံအဘူၣ်လီၤထဲအဃိန့ၣ် ယပျံၤတကးကီၢ်ဘၣ်နီၤ, ယပျံၤနာ်က့သ့ၣ် တၢ်ကစီၣ်အဃိန့ၣ် ဘၣ်တဲပျးသုလီၤမ့ၢ်ဧါ, okay အဃိသတးန့ၣ်နီၤ အဝဲသ့ၣ်ဖီၣ်န့ၢ်ဝဲဒၣ်ပှၤက့နီၤ, ဒ်န့ၣ်အသိးန့ၣ် အဝဲသ့ၣ်တၢ်ပျၢ်လီၤဝဲဒၣ် FBI သ့ၣ်လၢ ဘီကီၢ်သ့ၣ်နီၤ, အဝဲသ့ၣ်မၤသကိးတၢ်ဒီး Royal Thai Police ဒၣ်ဝဲနီၤ, ဘျီဒ်န့ၣ်နီၤ အဝဲသ့ၣ်လဲၤမၤဟးဂီၤဝဲဒၣ် KK Park နီၤ, KK Park န့ၣ် အကဲဝဲဒၣ် scammer center ဒၣ်ဝဲနီၤ, ဘျီဒ်န့ၣ်နီၤ Justice Department တဲဝဲဒၣ်လၢ အဝဲသ့ၣ် partner ဝဲဒၣ်ဒီးအဝဲန့ၣ် တၢ်ကရၢကရိလၢလီၢ်ကဝီၤ စံးတၢ်တၢ်ကရၢကရိတမ့ၢ်ဘၣ် ဒ်သိးပဒိၣ်လၢထံကီၢ်သ့ၣ်တဖၣ်န့ၣ် ဒီးမၤသကိးဝဲဒၣ်တၢ်နီၤ, အဃိန့ၣ် အမဲရကၤပဒိၣ်တဝဲန့ၣ်နီၤ ခါတယာ်ဝဲဒၣ်နီၤ, စးထီၣ်ဝဲဒၣ်လၢ 2024 တဝဲန့ၣ်နီၤ Southeast Asia based scammer နီၤ romance scam နီၤ, အဝဲန့ၣ် ဒ်သိး ပှၤလၢအအိးထီၣ်ဝဲဒၣ် scam သ့ၣ်တဖၣ် အဝဲဟး scam တၢ်ကလုာ်ကလုာ်နီၤ, အဝဲဃုာ်ဝဲဒၣ်ပှၤ crypto က့နီၤ, ဘျီဒ်န့ၣ် scam ဝဲဒၣ်တၢ်ဒ်သိး romance မ့ၢ်နီၤ, မၢပှၤသ့ၣ်တဖၣ်ထီၣ်လၢ online ဝဲန့ၣ် you are beautiful, I like you, honey baby နီၤ, မ့ၢ်ဝံၤန့ၣ် ဃ့ပှၤက့ မၢပှၤဆှၢန့ၢ်က့မ့ၢ်နီၤ, တၢ်န့ၣ်ပှၤကိးလၢ romance scam, အဃိသတးန့ၣ် ယတဲသုနီၤ, သုထီၣ်လၢ online ပူၤဒီး ပှၤမ့ၢ်ဟဲဃ့အဲၣ်သုဒီး တဘၣ်ဆိကမိၣ်ဒိၣ်လီၤသုသးတဂ့ၤ, ပှၤသ့ၣ်တဖၣ်န့ၣ်ကဲ scammer, နမ့ၢ်သးလီဝါန့ၣ် ဟဲတဲပျဲယကကၠီၣ်ညါလီၤန့ၢ်သုသု ပှၤကညီပိာ်ခွါဖဲအံၤဒီဒူၣ်နီၤ, ယအဲၣ်ဒိးစံးတၢ်န့ၣ်နီၤ, ဟးနးကြီပှၤလၢနတထံၣ်ဘူးသ့ၣ်ညါဘူးနီတဘျီန့ၣ် ပှၤလၢနထံၣ်နသ့ၣ်ညါဒၣ်လဲာ်န့ၣ် ပှၤလဲၤ hack ဝဲဒၣ် account ဒီးပှၤဃ့နၤကျိၣ်စ့သ့ဒံးဝဲဒၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ တၢ်ကရၢကရိလၢအဟး scam တၢ်နီၤ လၢအအိၣ်လၢ Southeast Asia စံးတၢ်န့ၣ် လၢ Laos လၢ Cambodia ဒီးလၢကီၢ်ပယီၤလၢ အဝဲန့ၣ် မြဝတီ သ့ၣ်တဖၣ် scam ဝဲဒၣ်ပှၤအမဲရကၤစ့လၢ romance scam နီၤ ထီၣ်ဘးဝဲဒၣ်လၢ စ့အ billion 10 ညါ ဒီပုၢ်ဝဲၢ် 10 billion ညါနီၤ. အန့ၣ်လၢ 2024 တနံၣ်လီၤနီၤ. ဒီးဒ်န့ၣ်နီၤ အဝဲသ့ၣ်ဒ်သိးဟးကွဲန့ၣ် လၢန့ၣ်ပှၤလၢကဘျၢလီၤစ့လၢ crypto နီၤ investment လၢညါန့ၣ် HyperVerse မနုၤမတၤဒုန့ၣ် အလဲၤစံၣ်ဖဲလဲၣ်နီၤ. တၢ်ဒုန့ၣ် တဘျီတခီၣ်န့ၣ် ပှၤလၢ ပှၤတဝၢပူၤလၢနဆိကမိၣ်လၢအကဲကီခိၣ်နၢ်သ့ၣ် အပာ်ဃုာ်က့ၤလၢ scammer အကျါအိၣ်တနီၤမ့ၢ်ဧါနီၤ. ဘၣ်ဃးဝဲဒၣ်လၢ HyperVerse လၢညါန့ၣ်နီၤ ပှၤကညီသ့ၣ်တဖၣ်န့ၣ် တၢ်မ့ၢ်ကၢ်န့ၣ်အီၤဒ်န့ၣ် ပှၤတတဲလီၤနီတဂၤဘၣ်နီၤ မ့ၢ်ဧါ. ပှၤတဲလီၤအိၣ်ယၤလီၤ မ့ၢ်ဝံၤအီၤဒ်န့ၣ် တၢ်တဘၣ်ဃိဘၣ်ဃး ပှၤဟဲသးဟ့လၢယၤအိၣ်တနီၤ ပှၤအိၣ်တနီၤအံၤ တထံၣ်ဘူးအံၤ တရ့ဘူးအီၤနီတဘျီသ့ၣ် အသးဟ့ယၤအိၣ်နီၤ အိၣ်တနီၤ ပှၤနီၤန့ၣ် အခိၣ်နူာ်တမၤတၢ်ဘၣ်. Okay, let's talk about this နီၤ. Okay, အဃိသတးန့ၣ် အဝဲသ့ၣ်ဟး scam တၢ်သ့ၣ်တဖၣ်နီၤ ဒီးခဲအံၤန့ၣ်နီၤ FBI နီၤ အဝဲသ့ၣ်မၤန့ၢ်က့ၤဝဲဒၣ်ပှၤစ့တနီၤနီၤ. နာ်က့သ့ၣ်စ့အီၤဒ်န့ၣ် လီၤမၢ်ဒီဒူၣ်လီၤနီၤ. စးထီၣ်လၢ 2019 တဝဲန့ၣ်နီၤ ကီၢ်စၢဖှိၣ် Secretary Service နီၤ US Secretary Service တဝဲန့ၣ် အဝဲထံၣ်ဝဲဒၣ်လၢဒ်သိး အဝဲန့ၣ် crypto investment scam သ့ၣ်တဖၣ်နီၤ အါထီၣ်ဝဲဒၣ်နီၤ ဒီးတၢ်ကရၢကရိလၢအအိၣ်လၢအလီၢ်ခံသ့ၣ်တဖၣ်လၢအဖီၣ်ပျံၤန့ၣ်အိၣ်ဝဲဒၣ်နီၤ. ဒ်သိးတရူးသ့ၣ်နီၤ အဒုးအိၣ်ထီၣ်ဒၣ် scam ဒီးနထံၣ်ဧါ လဲၤမၤသကိးတၢ်လၢအဝဲန့ၣ် DKBA BGF နီၤ အဝဲန့ၣ် KNA နီၤ တၢ်သ့ၣ်တဖၣ်န့ၣ်နီၤ. ဒီးတၢ်စံးဝဲဒၣ်နီၤ အဝဲန့ၣ် ဖဲဖဲအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အမဲရကၤ Treasury တဝဲန့ၣ်နီၤ Treasury န့ၣ် ဘၣ်ဃးဝဲဒၣ်လၢကျိၣ်စ့ဂ့ၤဝီနီၤ မ့ၢ်ဘၣ်တဲန့ၣ် အမဲရကၤအဝဲန့ၣ် စ့ဝဲၤလီၢ်ခိၣ်သ့ၣ်တဝဲန့ၣ်မ့ၢ်နီၤ ဘိးဘၣ်ရၤလီၤဝဲဒၣ်လၢ Wednesday တဝဲနီၤ ဆိကမိၣ်တၢ်ဝဲန့ၣ်လၢအပူၤကွံာ်တနွံအပူၤတဝဲနီၤ Wednesday တဝဲနီၤ တၢ်ကရၢကရိလၢအကၠီၣ်တၢ်စုကဝဲၤတဝဲနီၤ ဆီၣ်ထွဲဝဲဒၣ် cyber scam နီၤ ဆီၣ်ထွဲဒၣ် cyber scam compound လၢအအိၣ်ဝဲဒၣ်လၢကီၢ်ပယီၤတဝဲနီၤ ဒီးတၢ်ကရၢကရိသ့ၣ်တဖၣ်န့ၣ်နီၤ ဝဲန့ၣ် လၢကီၢ်ပယီၤမ့ၢ် ဒီးလၢ ကၠီၣ်တဲၣ်ကီၢ်မ့ၢ်ဂ့ၤနီၤ တရူး gangster သ့ၣ်တဖၣ်န့ၣ် လဲၤဒုးအိၣ်ထီၣ်ဝဲဒၣ် compound နီၤ compound စံးတၢ်န့ၣ် လဲၤတ့ထီၣ်ဝဲဒၣ်တၢ်လီၢ်တၢ်ကျဲဖးဒိၣ်နီၤ ဒီးပှၤသ့ၣ်တဖၣ်န့ၣ် ဘၣ်တၢ်ယၢၤထီၣ်ဝဲဒၣ်အမံၤန့ၣ်လီၤနီၤ Democratic Karen Benevolent Army နီၤ DKBA နီၤ အဃိသတးန့ၣ် DKBA သုမၤအီၣ်မၤအီဒ်လဲၣ်နီၤ မ့ၢ်သုက့ၤကွၢ်က့ၤကီးသု သဲးစးတၢ်ဘျၢက့ၤဧါနီၤ သုစိာ်တၢ်စုကဝဲၤအံၤန့ၣ် လၢတၢ်မနုၤအဂီၢ်လဲၣ် လၢတၢ်မနုၤတၢ်ဘၣ်ဘျုးအဂီၢ်လဲၣ်နီၤ မ့တမ့ၢ်ဧါန့ၣ် သုစိာ်တၢ်စုကဝဲၤဝဲအံၤန့ၣ် မ့မ့ၢ်ဒၣ်လၢသုကဆီၣ်ထွဲဝဲဒၣ် တရူးအ scammer သ့ၣ်တဖၣ်န့ၣ် ဆိကမိၣ်ဆၢကတီၢ်ဘၣ်လံလၢနကဆီတလဲက့ၤဝဲဒၣ်နမံၤမ့ၢ်နီၤ တလိၣ်မၤလၢ DKBA ဘၣ်နီၤ မၤဝဲဒၣ်လၢ DCBA နီၤ ဆီတလဲက့ၤလၢ DCBA နီၤ ဒီး DCBA အထီန့ၣ်ကမ့ၢ်ဝဲဒၣ် Democratic Chinese Benevolent Army သုကနၣ်တလိၤညါယၤဟါ, နမ့ၢ်ကကဲစၢၤလီၤတရူးအပျဲၢ်နီၤ, ဟးလံၣ်အီၣ်လီပှၤကျိၣ်ပှၤစ့ဒ် နဆီတလဲက့ၤနမံၤကန့ၣ်ဝံၤနီၤ, မ့ၢ်ဧါနီၤ. ဒီးအဝဲန့ၣ် DKBA အခိၣ်သၢဂၤနီၤ, အဝဲန့ၣ် ခဲခဲအံၤတဝဲန့ၣ် Office of Foreign Asset Control နီၤ, အမဲရကၤပဒိၣ်အဒ့လၢအ control ဝဲဒၣ် ဒ်သိးပှၤကျိၣ်ပှၤစ့လၢပှၤပာ်ဝဲဒၣ်လၢထံဂုၤကီၢ်ဂၤနီၤ, ပှၤသ့ၣ်တဖၣ်န့ၣ် အစ့အါသုဒၣ်လဲာ်န့ၣ် အပာ်ဝဲအလီၢ်တဘၣ်ဘၣ်, ဘၣ်လဲၤစံးပာ်ဝဲဒၣ်လၢထံဂုၤကီၢ်ဂၤတဝဲ မ့ၢ်ဧါနီၤ. အဃိန့ၣ် DKBA န့ၣ်နီၤ အဝဲမ့ၢ်ဝဲဒၣ် ကရူၢ်ကရၢကၠိတၢ်စုကဝဲၤတဘျုးဖုအကျါတဝဲနီၤ, အဝဲမ့ၢ်ဒၣ်ပှၤလၢအဆီၣ်ထွဲဝဲဒၣ် Myanmar ruling military နီၤ, လံန့ၣ်ပှၤကွဲးဝဲဒၣ်လံနီၤ, DKBA န့ၣ် အဆီၣ်ထွဲဝဲဒၣ်ပယီၤသုးမီၤစိရိၤ လၢဘၣ်တၢ်ဆှၢဝဲဒၣ်အီၤလၢ Commander in Chief Saw Steel န့ၣ်လီၤ. အဃိန့ၣ် ပှၤလၢအတီခိၣ်ရိၣ်မဲဒၣ် DKBA န့ၣ်နီၤ Saw Steel နီၤ, အဝဲယတတိကိးဝဲဒၣ် အဝဲန့ၣ်သုးခိၣ်လၢတၢ်ပာ်လုၢ်ပာ်ကဲမ့ၢ်နီၤ, သုးခိၣ်ဒိၣ် သုးခိၣ်ကျၢၢ်နီၤ, အဝဲန့ၣ်လၢဘၣ်တၢ်သ့ၣ်ညါလၢ ဘိစတံဧါနီၤ, ယတတိကိးနီတဘျီဘၣ်နီၤ, နာ်က့သ့ၣ် မိၣ်သးသ့ၣ်ညါမ့ၢ်နီၤ, why မ့ၢ်ဧါ, ဘၣ်မနုၤဃိလဲၣ်နီၤ, ဘၣ်မနုၤဃိလၢနဘၣ်မၤစၢၤတရူး scammer သ့ၣ်တဖၣ်လဲၣ်, လၢတၢ်ဂ့ၢ်မနုၤလဲၣ်နီၤ, တမ့ၢ်လၢအီၣ်တအိၣ်အီတအိၣ်လီၤဒိနီၤ, နမ့ၢ်သံနက့ၤဝံစ့သ့ၣ်တဖၣ်န့ၣ်တန့ၢ်နီၤ, လၢတၢ်ဂ့ၢ်မနုၤဃိလၢ တ တၢ်စံၣ်စိၤလၢနကွဲးလီၤတဲာ်ဝဲအံၤန့ၣ်နီၤ နမ့ၢ်ဘၣ်ကဲန့ၢ်လီၤတရူးအပျဲၢ်လီၤဒီး အခီပညီတအိၣ်ဘၣ် နစ့အါထဲလဲၣ်ထဲလဲၣ်နာ်က့သ့ၣ်နီၤ. ဘျီတဲဝဲဒၣ် Adjutant General နီၤ စီၤစ့ၣ်ဝင်းနီၤ, စီၤစ့ၣ်ဝင်းနာ်က့တသ့ၣ်ညါဘၣ် and Chief of Staff စီၤစန်းအောင်နီၤ. အဃိန့ၣ် DKBA အကျါန့ၣ်နီၤ ယၢၤထီၣ်ဝဲဒၣ်မံၤစီၤစတံ, စီၤစ့ၣ်ဝင်း, စီၤစန်းအောင်နီၤ. မံၤသ့ၣ်တဖၣ်ဒီးအမဲာ်ညါဒီးစီၤစီၤနီၤ, လီၢ်ခံဒီးပယီၤအမံၤလဲၣ်လဲၣ် ဒီးကဲဝဲလၢတရူးအပျဲၢ်အီၤဒီးမၤကလဲၣ်နီၤ တၢ်တခါအံၤ, why? Okay နီၤ. ဘျီဒ်န့ၣ်နီၤ တၢ် sanction ဝဲဒၣ်ဃုာ်ဝဲဒၣ်ဒီး Thai National Chamu Sawan ဟီနီၤ, တရူး, sorry တရူးမ့ၢ်အကၠီၣ်တဲၣ်နီၤ, ပှၤကၠီၣ်တဲၣ်ခွါနီၤ, ကၠီၣ်တဲၣ်ဖိနီၤ, Trans Asia International Holding Group Thailand Company နီၤ, အန့ၣ် company လၢကၠီၣ်တဲၣ်ကီၢ်နီၤ, လၢအကဲဒၣ် Trans Asia International Holding Group Thailand Company နီၤ, Trostar Company နီၤ, တၢ်သ့ၣ်တဖၣ်န့ၣ်နီၤ အဘၣ်ထွဲလိာ်ဝဲဒၣ်သးလၢ Myanmar Chinese scammer သ့ၣ်တဖၣ်, ဒီးအဝဲသ့ၣ်မၤစၢၤဝဲဒၣ် DKBA သ့ၣ်တဖၣ်နီၤ, လၢကဒုးအိၣ်ထီၣ်ဝဲဒၣ် scammer center ဘျီအစ့သ့ၣ်တဖၣ်န့ၣ်နီၤ, လဲၤခဝါချဝဲဒၣ်နီၤ, စံးတၢ်န့ၣ် အဝဲန့ၣ် ကလၤဝါဒ်တဲဒၣ်လၢ black money မ့ၢ်နီၤ, စ့အသူန့ၣ်မၤဝါထီၣ်က့ၤမ့ၢ်နီၤ, မ့မ့ၢ်ပယီၤန့ၣ်တဲဒၣ်လၢ ငွေကြေးခဝါချ နီၤ, ကျိၣ်စ့လၢအလံၣ်အီၣ်လီအီၣ်ဝဲအန့ၣ်သ့ၣ်တဖၣ်န့ၣ်နီၤ က့ၤမၤဝါထီၣ်ယဲဒၣ် အဃိန့ၣ် နကွၢ်လီၤန့ၣ် ပှၤ DKBA ဒၣ်ခိၣ်နၢ်ဒ်ဒၣ်ကဲဒိၣ်တၢ်ဒ်နီၤ, အမၤဘူၣ်မၤဘါလီၤထံ နကွၢ်တဘူၣ်အဒ့ၣ်အဖိသ့ၣ်တဖၣ်ဖျဲဒၣ်ဒ် ဒိၣ်တၢ်ဂ့ၤတၢ်ဒ် လဲၤမၤလိတၢ်လၢထံဒိၣ်ကီၢ်လဲၢ်ဒ်နီၤ မ့ၢ်အမိၢ်အပၢ် scam အီၤတၢ်နီၤ, တၢ်န့ၣ်တၢ်လုၢ်အပှ့ၤအိၣ်ဂ့ၤမနုၤလဲၣ် ဒီပုၢ်ဝဲၢ်, တၢ်လၢတၢ်လုၢ်တၢ်ပှ့ၤန့ၣ် တအိၣ်ဝဲဒၣ်လၢကျိၣ်စ့ဖီခိၣ်ဘၣ်နီၤ, အဃိသတးန့ၣ် တၢ်န့ၣ် ပှၤမ့ၢ်ထံၣ်သုဒ်သုဖိဒ်ဝဲတဲ scammer အဖိဧါ, ယဲယဖိမ့ၢ်သ့ၣ်ညါလၢယကဲ scammer ဒ်ကၢသံလီၤသးလီၤနီၤ, နာ်က့သ့ၣ်အဝဲအံၤန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်အံၤနီၤ တၢ်ကရၢကရိသ့ၣ်တဖၣ်အံၤနီၤ ဒီးပှၤသ့ၣ်တဖၣ်န့ၣ်နီၤ တၢ်စံးဝဲဒၣ်လၢ အမဲရကၤပဒိၣ်ပပှၢ်တဝဲန့ၣ် တဲဝဲဒၣ်လၢနီၤ revenue generated by scam center work goes toward organized crime နီၤ, စ့လၢအဝဲသ့ၣ်မၤန့ၢ်ဝဲဒၣ်လၢ ဟး scam တၢ်န့ၣ်နီၤ လဲၤဝဲဒၣ်လၢ တၢ်ကရၢကရိလၢအကဲဝဲဒၣ် criminal မ့ၢ်နီၤ, စံးတၢ်န့ၣ် ပှၤအၢပှၤသီလီၤမ့ၢ်နီၤ, အဝဲန့ၣ် ရာဇဝတ်မှု မ့ၢ်နီၤ, ရာဇဝတ် organization မ့ၢ်နီၤ, သ့ၣ်တဖၣ်အံၤအအိၣ်ဒၣ်ဝဲ, ဒီးစ့သ့ၣ်တဖၣ်န့ၣ်နီၤ မၤစၢၤဝဲဒၣ်နီၤ, အဝဲန့ၣ် ကရူၢ်ကရၢလၢတဲဒၣ်လၢ အဒုးလိာ်ဝးလိာ်သးလၢကီၢ်ပယီၤနီၤ, ဆိကမိၣ် DKBA ပှ့ၤန့ၢ် KNU အကျိချံနီတဖျၢၣ်ဘၣ်, ပှ့ၤကဲဧါ, တဲတဘၣ်ဘၣ်, သုမ့ၢ်ပှ့ၤဒီးတဲဘၣ်ဒီး တဲဘၣ်ပကက့ၤမၤသကိးဒၣ်ဒီးသု Okay, ဒ်န့ၣ်အသိးန့ၣ် US Treasury တဲစ့ၢ်ကီးဝဲဒၣ်လၢ အဝဲသ့ၣ် trace ဝဲဒၣ်နီၤ ကျိၣ်စ့လၢတၢ်ဃုာ်ဝဲဒၣ်သ့ၣ်တဖၣ်နီၤ, က့ၤကဒါက့ၤတုၤဝဲဒၣ်လၢ Thai Chan နီၤ, cyber scam compound လၢအအိၣ်ဘူးဝဲဒၣ်လၢ မြဝတီ ဖဲန့ၣ်နီၤ, Myanmar Karen State နီၤ, ဘျီန့ၣ် compound န့ၣ် တဲဒၣ်လၢ အိၣ်ဝဲဒၣ်လၢ DKBA အလီၢ်ကဝီၤပူၤ ဒီးဘၣ်တၢ် control ဝဲဒၣ်လၢ စိုင်းကျော်လှ နီၤ, အကဲဒၣ် Brigadier General လၢ DKBA နီၤ, စိုင်းကျော်လှ နာ်က့တသ့ၣ်ညါဘၣ်နီၤ, အဃိန့ၣ် scammer center န့ၣ်နီၤ ဘၣ်တၢ်ဆီၣ်ထွဲဒၣ်လၢ Trans Asia နီၤ, အဝဲသ့ၣ် coordinate ဝဲဒၣ်နီၤ, Trans Asia ဟီဒ်န့ၣ် ကဲဝဲဒၣ်တၢ်ကရၢကရိ company ကန့ၣ် အပိာ်စၢ်လၢအိၣ်ဝဲဒၣ်လၢ ကၠီၣ်တဲၣ်ကီၢ်ပူၤတဝဲ, ဟ့ၣ် ပှၤသ့ၣ်တဖၣ်အံၤမၤသကိးတၢ်နီၤ, ကၠီၣ်တဲၣ်ကီၢ်ဒီးပာ်တရူးကီၢ်နီၤ, Cambodia, Laos နီၤ, ကီၢ်ပယီၤနီၤ, မၤသကိးတၢ်ခဲလၢာ်လီၤနီၤ, ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်နီၤ, ဃုာ်ဝဲဒၣ်ဒီး အဝဲန့ၣ် ဟူယၤ ဟွၤယၤ compound ဒီး KK Park နီၤ, KK Park န့ၣ် အမံၤဒိၣ်ဝဲဒၣ်ဒိၣ်မးနီၤ, ဒီးတၢ်တဲဝဲဒၣ်လၢ DKBA တဝဲန့ၣ်နီၤ, အဝဲသ့ၣ်န့ၣ်မ့ၢ်နီၤ, ဟံးဝဲဒၣ်မူဒါလၢ Thai Chan compound ဖဲန့ၣ်တဝဲ, ဒီးမၤဒံးမၤဒၢၣ်ဝဲဒၣ်ပှၤကညီလၢဘၣ်တၢ်မၢန့ၢ်ဆူၣ်လၢအလဲၤမၤတၢ်ဖဲန့ၣ်သ့ၣ်တဖၣ်နီၤ. DKBA သုဒံၣ်သုဖိသ့ၣ်တဖၣ်အံၤ သုလီၤသီလီၤကဲနီၤ, သုမၤတၢ်ကါအံၤဘၣ်လဲၣ်နီၤ, လီၤသးအုးဒိၣ်နီၢ်မးနီၤ, လီၤသးအုးဒိၣ်နီၢ်မးနီၤ. ဒီးတဲဒၣ်လၢ DKBA အသုးတဝဲန့ၣ် ဘၣ်တၢ်ထံၣ်ဝဲဒၣ်လၢ အဒိဝဲဒၣ် video လၢ အခးဃာ်ဝဲဒၣ်ပှၤစုဒ့လၢနီၤ, လၢထဲခးဝဲဒၣ်အီၤဘျီန့ၣ် တီၢ်ဝဲဒၣ်အီၤနီၤ, မၢဝဲဒၣ်တၢ်မၤတၢ်န့ၣ် တီၢ်ဝဲဒၣ်အီၤနီၤ. ဘျီဒ်န့ၣ်နီၤ, ပှၤသ့ၣ်တဖၣ်တနီၤလၢပှၤလဲၤမၤန့ၢ်က့ၤဝဲဒၣ် ဒ်သိးဘၣ်တၢ်ဖီၣ်ဒီး မ့ၢ်နဆူၣ်အီၤသ့ၣ်တဖၣ်နီၤ အတဲဒၣ်လၢပှၤ light ဝဲဒၣ်လၢဓာတ်မ့ၢ်နီၤ, ပှၤ electric shock ဝဲဒၣ်အီၤနီၤ, ဘျီဒ်န့ၣ်နီၤ ပှၤကၢလီၤစဲၤဝဲဒၣ် အစုဒ့နီၤ, ပှၤကၢလီၤစဲၤဝဲဒၣ်ကန့ၣ်လၢတခါခံသူအပူၤမ့ၢ်ဂ့ၤနီၤ, ဘျီန့ၣ် ဘၣ်တၢ်တီၢ်ဒိအီၤနီၤ, ဟ့ၣ်အ့ၣ်နီၤ ပှၤသ့ၣ်တဖၣ်အံၤန့ၣ် အအၢသံလီၤနီၤ, သုကျါအံၤသုအၢရၣ်လဲၣ် DKBA သ့ၣ် သုအၢသပှၢ်တၢၢ်လီၤမၢ်, သုမၤဒံၣ်မၤဒၢၣ်ပှၤ သုကဲထီၣ်က့ၤတၢ်ကရၢကရိလၢ အမၤစၢၤတရူးလံၣ်အီၣ်လီအီၣ် တၢ်ဟးလံၣ်အီၣ်လီအီၣ်ပှၤကျိၣ်ပှၤစ့, တမ့ၢ်သုလီၤဒိဒ်ဒီး သုမၤတၢ်ဒံးဘၣ်လဲၣ်နီၤ, ဒီပုၢ်ဝဲၢ်သ့ၣ်နီၤ တၢ်လၢခါမးန့ၣ် တဘၣ်ထဲနစိၤဘၣ်နီၤ ကလဲၤတရံးသးနီၤ အဃိန့ၣ်နီၤ တၢ်ဒဲးဘးန့ၣ် ကအီၣ်ကဒါက့ၤသုနီၤ တၢ်ဝဲအံၤဒ် နီၤ, ဘျီဒ်န့ၣ် DKBA တဝဲန့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်စ့မ့ၢ်နီၤ လၢအမၤစၢၤဝဲဒၣ်တရူး scammer ဒ်သ့ၣ်တဖၣ်နီၤ, DKBA တဝဲန့ၣ် အဝဲသ့ၣ် partner ဝဲဒၣ်ဒီးတရူးတၢ်ကရၢကရိနီၤ လၢဘၣ်ဃးဝဲဒၣ်လၢ drug တၢ်ဆါတၢ်မူၤတၢ်ဘှီနီၤ, ဘၣ်ဃးဝဲဒၣ်လၢ human နီၤ ဒ်သိးဟးဖီၣ်ဆါအီၣ်ပှၤကညီဧါ, ဖီၣ်ဒုးဃာ်ပှၤကညီ မၢအီၣ်န့ၢ်ဆူၣ်ပှၤကညီအကန့ၣ်သ့ၣ်မ့ၢ်နီၤ, မ့ၢ်ဝံၤန့ၣ် တၢ်စုကဝဲၤသ့ၣ် ဆါအီၣ်တၢ်စုကဝဲၤသ့ၣ်နီၤ, ဘျီန့ၣ် ဟးဆါအီၣ်ဆၣ်ဖိကီၢ်ဖိလၢ ဒ်သိးတၢ်မံၤလါလၢပှၤတြီဝဲဒၣ် ပှၤဘါယွၤလၢကလီၤတူာ်သ့ၣ်နီၤ, အဝဲသ့ၣ်မၤဝဲဒၣ် wildlife trafficking နီၤ, money laundering နီၤ, ခဝါချဝဲဒၣ်ကျိၣ်စ့နီၤ, အဃိန့ၣ် စ့သူန့ၣ် မၤဝါထီၣ်က့ၤဝဲဒၣ်နီၤ, အဃိန့ၣ်နီၤ ဒီပုၢ်ဝဲၢ်သ့ၣ်နီၤ လၢ September အပူၤတဝဲန့ၣ်နီၤ Treasury Department တဝဲန့ၣ် အဝဲ sanction စ့ၢ်ကီးဝဲဒၣ်နီၤ local group လၢအကိးဝဲဒၣ်လၢ Karen National Army နီၤ, အဝဲလၢ အဝဲန့ၣ် အမၤဝဲဒၣ်တၢ်လၢ cyber scam center လၢ ရွှေကုက္ကို ဖဲန့ၣ် အဃိန့ၣ် မ့မ့ၢ်ဝဲဒၣ်လၢ KNA အီၤဒ်န့ၣ် အကဲဝဲဒၣ် မောင်ချစ်သူအဖွဲ့ ဆိကမိၣ်နီၤ, အဃိန့ၣ် KNA နီၤ, လၢအဝဲသ့ၣ်တဖၣ်န့ၣ် notorious နီၤ, စံးတၢ်န့ၣ် အၢဒိၣ်မးနီၤ, လၢကၠီၣ်တဲာ်ဒီးကီၢ်ပယီၤကီၢ်ဆၢဖဲန့ၣ်သ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် ကဲဒၣ်ပှၤလၢ အပၢဆှၢရဲၣ်ကျဲၤဝဲဒၣ် scam center သ့ၣ်တဖၣ်အံၤနီၤ. ကဲ အဃိသတးန့ၣ် ဒီပုၢ်ဝဲၢ်သ့ၣ်မၤဒ်လဲၣ်, DKBA, BGF, KNA နီၤ, အဝဲအံၤန့ၣ်မ့ၢ်သုတၢ်စံၣ်စိၤလီၤဧါနီၤ. တမ့ၢ်ယတဲဘၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်သန့ဖးဒိၣ်သ့ၣ်တဖၣ်တဲဝဲဒၣ်, ဒီးသုဂ့ၢ်သုကျိၤဒၣ်လဲာ်န့ၣ် ထီၣ်တုၤလၢအမဲရကၤပဒိၣ်ပပှၢ်အအိၣ်နီၤ, ဒီး သုမၤတၢ်သ့ၣ်တဖၣ်န့ၣ်နီၤ မ့ၢ်တၢ်အၢတၢ်သီဖးဒိၣ်, သုလံၣ်အီၣ်လီအီၣ်ပှၤကျိၣ်ပှၤစ့တကးဒံးဘၣ်န့ၣ် သုဆါအီၣ်တၢ်မူၤတၢ်ဘှီး သုဆါအီၣ်ပှၤခူပှၤကညီနီၤ, ဒိတီၢ်ပှၤညီ တုၤဒၣ်လဲာ်လၢဘၣ်သ့ၣ် သုမၤသံဝဲဒၣ်ပှၤသ့ၣ်တဖၣ်န့ၣ် အိၣ်ဝဲဒၣ်နီၤ. အဃိသတးန့ၣ်နီၤ သံကွၢ်လီၤသုသးနီၤ, သံကွၢ်လီၤသုသး, ဒီးဒီပုၢ်ဝဲၢ်လၢအအိၣ်လၢကီၢ်ဆၢသ့ၣ်တဖၣ် ယဟ့ၣ်ပလီၢ်သု ဟးထီၣ်က့ၤလီၤကြီတဂ့ၤ, သုမ့ၢ်တသ့ၣ်ညါပှၤကိးတၢ်ဖံးတၢ်မၤလၢအံၤလၢန့ၣ်န့ၣ် ပျၢ်လီၤလိာ်ကြီသးတဂ့ၤနီၤ. ပှၤဟးဆါအီၣ်ပှၤကညီနီၤ, ပှၤဃုက့ၤတဘၣ်လၢၤဘၣ်တနီၤန့ၣ် ပှၤလဲၤဒၢဃာ်ဝဲဒၣ်လၢ scam center သ့ၣ်, ပှၤမၢအဝဲသ့ၣ်မၤတၢ်မုၢ်ဆါဆၢလၢမုၢ်နၤ, ပှၤမၢအတ့ထီၣ်အခါနီၤ, ဟးတဲတၢ်ဒ်သိးဟးဃ့အဲၣ်ပှၤလၢ online ဃ့ပှၤစ့ဧါ မ့တမ့ၢ်န့ၣ်နီၤ, ဟး scam တၢ်အိၣ်ဝဲဒၣ်အကလုာ်ကလုာ်နီၤ, ဒီး တရူးတဝဲနီၤ, DKBA, BGF ဒီး KNA သ့ၣ်တဖၣ်နီၤ, မၤသကိးဝဲဒၣ်တၢ်နီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်လီၤသးအုးဖးဒိၣ်မးနီၤ, တၢ်လီၢ်ကဝီၤဝဲန့ၣ်နီၤ, ကဲထီၣ်ဝဲဒၣ်နီၤ ရာဇဝတ်ဂိုဏ်းအလီၢ်အကျဲနီၤ, အဃိသတးန့ၣ်နီၤ ယတဲမးတဘၣ်လၢၤဘၣ် တၢ်ဂ့ၢ်သ့ၣ်တဖၣ်အံၤနီၤ, ယတဲမးတဘၣ်လၢၤဘၣ်နီၤ, အဝဲအံၤန့ၣ်တမ့ၢ်ဝဲဒၣ် တၢ်လံၣ်တၢ်လီဘၣ်, အဝဲအံၤန့ၣ်တမ့ၢ်ဝဲဒၣ်လၢယၤ ယကွၢ်တၢ်ကရၢကရိသမုာ်အဃိ ယဟးအူကလံၤကြီဘၣ်နီၤ, တၢ်ဝဲအံၤန့ၣ်အိၣ်လၢတၢ်ကစီၣ်သန့ဖးဒိၣ်နီၤ, အဃိန့ၣ် ဝံသးစူၤဒီပုၢ်ဝဲၢ်သ့ၣ်တဖၣ်နီၤ, ယပျံၤသုဒိၣ်နီၢ်မးလီၤနီၤ, ဘၣ်မနုၤဃိလဲၣ်နီၤ, တၢ်လၢဟီၣ်ခိၣ်ချၢအံၤန့ၣ် ပှၤအၢန့ၣ် နဘၣ်ပျံၤဒိၣ်ကတၢၢ်နီၤ, ဘၣ်မနုၤဃိအဝဲမၤသးဆါဘၣ်နီၤ, ဘၣ်ဆၣ်ဒီး တၢ်ဝဲအံၤန့ၣ်တဂ့ၤဘၣ်နီၤ, ယဟ့ၣ်ပလီၢ်သုနီၤ, ယဟ့ၣ်ပလီၢ်သုနီၤ, ဘၣ်မနုၤဃိလဲၣ်နီၤ, တၢ်မၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်မူတၢ်ရၤဖးဒိၣ်ညါ, ဖးဒိၣ်ညါနီၤ, တၢ်မူတၢ်ရၤတခါအံၤဒုနီၤ. အဃိန့ၣ် သုစိာ်တၢ်စုကဝဲၤဒီး တဘၣ်ဘျုးလၢသုကစၢ်ပှၤကလုာ်အဂီၢ်ဘၣ်နီၤ, သုကဲန့ၣ်လၢတရူးအပျဲၢ်နီၤ, အဝဲန့ၣ်ကဲဝဲဒၣ်သုတၢ်စံၣ်စိၤလီၤဧါနီၤ, မ့ၢ်ဧါ, okay. တဟါညါအံၤန့ၣ်မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်အံၤလီၤ. ဆၢမုၢ်လၢ်ဝဲဒၣ်လၢသုက share ဝဲဒၣ် subscribe ဝဲဒၣ် YouTube channel, follow ဝဲဒၣ် Facebook page, သုမ့ၢ်ကဲဝဲဒၣ် အဝဲန့ၣ် DKBA, BGF, KNA သ့ၣ်တဖၣ် မ့ၢ်က့ၤလီၤဟးအိၣ်ကိးသုဒီး ကိးဒုးအိၣ်လိာ်သးမ့ၢ်က့နီၤ, ဘုၣ်သံလိာ်သးတပၣ်ဘၣ်နီၤ နၢ်ဟူဧါ. ယတသးဟ့သုဘၣ်နာ်က့သ့ၣ် သုမၤတၢ်တဂ့ၤဘၣ်န့ၣ် သုကြၢးသ့ၣ်ညါနီၤ, တၢ်နဟးဆါအီၣ်တုၤလၢပှၤခူပှၤကညီနီၤ လူကုန်ကူးမှုနီၤ, တၢ်ဝဲန့ၣ်န့ၣ် အဝဲန့ၣ် ပြစ်မှု ရာဇဝတ် ဖးဒိၣ်ညါမ့ၢ်ဧါနီၤ, အဃိန့ၣ်